ကစၢ်ယွၤပာ်မူဒံးကဒီးပှၤလၢအသီတနံၤ လၢပကလဲၤခီဖျိဘၣ်မုၢ်နံၤမုၢ်သီအဃိဒီး ပစံးဘျုးကစၢ်ယွၤ, ဒီးပစံးဘျုးလိာ်သကိးပသးကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. လီၤဆီဒၣ်တၢ် ပနီၢ်ဆံးဆံးအခါန့ၣ် ပဒိၣ်ထီၣ်ဘၣ် ဒီးဖီၣ်ဘၣ်ပှၤ, ဒီးအါတက့ၢ်န့ၣ် ပဒိၣ်ထီၣ်ဒၣ်လၢဒဲ ဒီးဖဲန့ၣ်န့ၣ် ပမၤပသးလၢပနီၢ်ဆံးဆံးလံၤလံၤ ပမၤပသး ပတၢ်လီၤဆီဖိအိၣ်တခါ, ပသကိးမ့ၢ်နီၤ ပတံၤသကိးသ့ၣ်တဖၣ်, ပမ့ၢ်အီၣ်မ့ၤဒီးကသူန့ၣ် ပတသ့ပစုဘၣ်. အန့ၣ် ပမ့ၢ်လဲၤတုၤလၢကၠိန့ၣ် ပမၢပသကိးဒီးနၢကွၢ်ပစု, ဒီးအဝဲသ့ၣ်ဟီမ့ၢ်နီၤ, နဘၣ်တဲပျဲယၤ တနံၤညါယစုနၢလၢတၢ်မူအညၣ်လဲၣ်, ဒ်န့ၣ်မ့ၢ်, ဘၣ်ဆၣ် ပမ့ၢ်အီၣ်ဘၣ်မ့ၤလၢညၣ်အုၣ်န့ၣ် ပသ့ပစု တနံၤတနံၤန့ၣ် ပမ့ၢ်လဲၤကၠိန့ၣ် ပစုန့ၣ် ပဒုးနၢလီၤပသကိးပသး, တဘျီဘျီန့ၣ် ပသကိးတနီၤနီၤန့ၣ် အစုနၢဒၣ်လၢညၣ်အုၣ်, ပဝဲတနီၤန့ၣ် ပစုနၢလၢ ကသူအစိ, ဒ်န့ၣ်မ့ၢ်မ့ၢ်နီၤ တၢ်အိၣ်သးလၢပနီၢ်ဆံးဆံးဖိလၢပမၤညီနုၢ်အီၤ, ဒ်န့ၣ်အသိးလီၤမ့ၢ်နီၤ ပဝဲပှၤကညီတဖဲလၢ ပဘၣ်ထွဲဒီးပှၤမ့ၢ်န့ၣ် အါဒၣ်တက့ၢ်န့ၣ် ပှၤဖးပှၤမ့ၢ်နီၤ, ပှၤဖးပှၤ ပှၤနၢဘၣ်ပစိ, ခီဖျိလၢဖဲလၢပကတိၤထီၣ်ဖျဲးတၢ် အပှၤတဂၤအံၤသးထီၣ်ယၤလီၤ, အပှၤတဂၤအံၤ အတၢ်ပာ်သူၣ်ပာ်သးအိၣ်ဒ်အံၤလီၤ, ပှၤတဂၤအံၤ အတၢ်ကတိၤဒ်န့ၣ် မ့ၢ်တၢ်လၢအဘၣ်လီၤဘၣ်စးလီၤန့ၣ် ဖဲပှၤနၢဘၣ်ပှၤ ဖဲပှၤရ့ဘၣ်ပှၤန့ၣ် ပှၤဖးပှၤ လၢတနံၤညါအံၤန့ၣ် ပကမၤလိဒၣ်တၢ်ဂ့ၢ်ဖိထဲတမံၤလီၤ. ဒ်အိၣ်ဃူလိာ်ဖိးလိာ်ပသးဒီးပှၤကိးဂၤဒဲးလၢ တဘျီန့ၣ် ယတဲလၢဟံၣ်ဖိဃီဖိ, ဒီးခံဘျီတဘျီကဒီးန့ၣ် ယတဲက့ၤလၢ ပဘၣ်မ့ၢ်ပှၤသ့ၣ်တဖၣ်လၢအထံၣ်တၢ်ဂ့ၤ, တဘျီတခီန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကတိၤလၢအလုၢ်အပှ့ၤ, ပလဲၤဒီးပှၤမ့ၢ်လၢတၢ်ဃူတၢ်ဖိးကသ့အဂီၢ်, ပလဲၤဒီးပဟံၣ်ဖိဃီဖိလၢတၢ်ဃူတၢ်ဖိးကသ့အဂီၢ်န့ၣ် တဘျီဘျီန့ၣ် လၢပတၢ်လဲၤခီဖျိသ့ၣ်တဖၣ်အပူၤန့ၣ် ခီဖျိလၢပကတိၤတၢ်တသ့, ခီဖျိလၢပတၢ်ကတိၤဆူၣ်, ခီဖျိလၢပတၢ်ကတိၤန့ၣ် ကဲထီၣ်ဝဲဒၣ်တၢ်သးတံာ်တာ်လၢပှၤအဂီၢ်န့ၣ် မ့ၢ်တၢ်တခါလၢပဘၣ်ပလီၢ်ပသး လၢပလဲၤသကိးလၢပကသ့အိၣ်ဃူအိၣ်ဖိးဒီးပှၤကိးဂၤဒဲးအဂီၢ်န့ၣ် ဒီးဒ်ဖဲမ့ၢ်ကလံာ်စီဆှံလၢသရၣ်ဖးဖျါထီၣ်တ့ၢ်ထဲတဆၢဖိန့ၣ်လီၤ. လံာ်စီဆှံန့ၣ် ဖဲလၢပနၢ်ဟူအီၤတဘျီဃီန့ၣ် ပဖး ပနၢ်ပၢၢ်အီၤသ့, ဒီးဖဲလၢပနၢ်ဟူအီၤတဘျီဃီစ့ၢ်ကီးန့ၣ် ကဲထီၣ်စ့ၢ်ကီး တၢ်တခါလၢကတိၤတၢ်ဒီးပှၤစ့ၢ်ကီးန့ၣ်လီၤ. သုဂ့ၤစံးဆၢပှၤတဂၤလၢ်လၢ်ဒ်လဲၣ်ဒ်လဲၣ်ကထါ အိၣ်ဒီးတၢ်ဘျုးတၢ်ဖှိၣ် ဒီးဟီဒီးအံသၣ်တဘိယူၢ်ဃီ, အံသၣ်န့ၣ် မ့ၢ်တၢ်တမံၤလၢအမၤဘၣ်လီၤဘၣ်စးက့ၤတၢ်, ဒီးအမၤဘၣ်ဘျီးဘၣ်ဒါတၢ်, ဖဲလၢပအီၣ်ပအီမ့ၢ်ဂ့ၤ, ဖဲလၢတၢ်တမံၤဂ့ၤတမံၤဂ့ၤလၢပမၤအီၤမ့ၢ်ဂ့ၤန့ၣ် မ့ၢ်တၢ်တခါလၢအစိာ်ကဖီထီၣ်ဝဲဒၣ် တၢ်ဖိတခါဂ့ၤတခါဂ့ၤအလုၢ်အပှ့ၤန့ၣ် လၢတနံၤဘၣ်တနံၤလၢပကတိၤအီၤစ့ၢ်ကီးန့ၣ် ကဘၣ်အိၣ်ဒီးတၢ်ဘျုးတၢ်ဖှိၣ်ဒီးကဘၣ်အိၣ်ဒီးအလုၢ်အပှ့ၤ ဒီးကဘၣ်ဟီဒ်အံသၣ်ထီဘိစ့ၢ်ကီးန့ၣ် အဝဲန့ၣ်မ့ၢ်လံာ်ကလီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်ဝဲဒၣ်လၢ အဝဲအတၢ်စံးတၢ်ကတိၤအဃိန့ၣ်ဒီး ပှၤအါဂၤန့ၣ်လဲလိာ်ကွံာ်အသး, ဘၣ်ဆၣ်ပမ့ၢ်ကွၢ်စီၤစၤဃဲအတၢ်အိၣ်မူ အဝဲမ့ၢ်တရ့အီၤဘၣ်, ဝံၤဒီးပမ့ၢ်ကွၢ်တကပၤန့ၣ် ပှၤခွဲး ပှၤမ့ၢ်ထံၣ်အီၤဒၣ်လဲာ်န့ၣ် ပှၤတအဲၣ်ဒိးကတိၤတၢ်လၢအီၤဘၣ်, ပှၤတအဲၣ်ဒိးဆဲးဆၣ်အီၤရ့တၢ်ဘၣ်. ဒီးပမ့ၢ်ကွၢ်ဝဲဒၣ်လၢ တၢ်ဃူတၢ်ဖိးအ process အပူၤစ့ၢ်ကီးန့ၣ် ဘၣ်ဃးလၢ တၢ်ရ့လိာ်ဘၣ်ထွဲပူၤ ပှၤတဂၤဘၣ်တဂၤမ့ၢ်နီၤ ပခွဲးဆါလိာ်သကိးပသးတသ့ဘၣ် လၢပကလဲၤလၢတၢ်ဝဲအံၤအပူၤန့ၣ် တဘျီဘျီန့ၣ် ပဝဲပှၤကညီသ့ၣ်တဖၣ်ဒ်န့ၣ် ပတၢ်ဂံၢ်စၢ်ဘါစၢ်အိၣ်ဝဲဒၣ် တုၤအဆၢဒိၣ် 11 အဆၢဖိ 17 ဖဲန့ၣ်စံးဝဲဒၣ်, ဒီးတၢ်လၢယစံးဖျါထီၣ်အံၤ ယတစံးထီၣ်ပတြၢၤဘၣ်သုဘၣ်, အဂ့ၢ်ဒ်အံၤ, သုအိၣ်ဖှိၣ်ရိဖှိၣ်န့ၣ်န့ၣ် ပကထံၣ်ဘၣ်လၢလံာ်စီဆှံတဆၢအံၤန့ၣ် တၢ်မၤအသး ပဝဲပှၤကညီ ပဝဲပှၤခရံာ်ဖိ ပတၢ်အိၣ်သးသ့ၣ်တဖၣ် ဖဲလၢစီၤပီလူးအဝဲတဲဘၣ်ဝဲဒၣ်ကရံၣ်သူးတၢ်အိၣ်ဖှိၣ် လၢကဘၣ်မ့ၢ်တၢ်လၢတၢ်လဲၤတၢ်တမံၤဃီ, ဘၣ်ဆၣ်သနာ်က့န့ၣ်ဒီး ပဝဲလၢပစိၤဆၢကတီၢ်ခဲအံၤတၢ်အိၣ်သးန့ၣ် ပခွဲးဆါလီၤ ယဲယဘါတၢ်ဒ်အဃိသတးန့ၣ်ဒီး တၢ်လီၤမုၢ်လီၤဖးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢ ပခွဲးဆါလိာ်သကိးပသးလၢပမဲာ်ချံအတၢ်ထံၣ် လၢပတၢ်ပာ်သူၣ်ပာ်သးသ့ၣ်တဖၣ်အဃိ, အဃိသတးန့ၣ်ဒီး သုးကဝဲၤအဒိၣ်ကတၢၢ်န့ၣ် မ့ၢ်ဒၣ်အဝဲသၢနုာ်လီၤဝဲဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အပူၤ ဒ်သိးလၢတၢ်လီၤဖးကအိၣ်လီၤ. တၢ်လီၤဖးလၢအဝဲသၢနုာ်ဝဲဒၣ်လၢပပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဘၣ်ပလီၢ်သကိးပသးလၢပတၢ်ရ့လိာ်ဘၣ်ရ့လိာ်ဘၣ်ထွဲလၢပတၢ်လဲၤအပူၤစ့ၢ်ကီးန့ၣ် ပကဘၣ်လဲၤသကိးတၢ်လၢတၢ်ဃူဃူဖိးဖိးအပူၤန့ၣ် မ့ၢ်တၢ်လၢပဘၣ်သ့ၣ်နီၣ်ထီၣ်က့ၤ ဒီးမ့ၢ်တၢ်လၢပဘၣ်ထံကွၢ်စီၤကွၢ်က့ၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယကလဲၤက့ၤလၢတၢ်ရ့အီၤတမုာ်ဘၣ်, ဘၣ်ဆၣ်သနာ်က့န့ၣ်ဒီး ခီဖျိလၢကစၢ်ယ့ၣ်ၡူးခရံာ်အတၢ်ကတိၤဖိအဃိန့ၣ် တဟါအံၤကလဲၤအိၣ်သကိးနၤ, ယကလဲၤဟးကတိၤဖိအဃိန့ၣ်ဒီး စီၤစၤဃဲအတၢ်အိၣ်မူန့ၣ် အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ်တကးဒံးဘၣ်, ပှၤလၢအမၤကမၣ်ဘၣ်ဝဲဒၣ်လဲာ်န့ၣ် အဝဲက့ၤဟ့ၣ်က့ၤဝဲယီၢ်က့ၤ, ပမ့ၢ်တဲလၢပတၢ်ကတိၤန့ၣ် က့ၤလီက့ၤဝဲအပှ့ၤအကလံၤခဲလၢာ်ခဲဆ့လီၤ. ဖဲန့ၣ်န့ၣ် ဒုးကဲထီၣ်က့ၤဝဲဒၣ် တၢ်မုာ်တၢ်ခုၣ်လၢအဝဲဒီးပှၤလၢအဘၣ်ထွဲအီၤအဘၢၣ်စၢၤ ခီဖျိလၢကစၢ်ယ့ၣ်ၡူးခရံာ်အတၢ်ကတိၤဖိအဃိန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဘျီဘျီန့ၣ် ပဝဲသ့ၣ်တဖၣ်ပဆိကမိၣ်တၢ် ပထးခိၣ်အံၤန့ၣ် မ့ၢ်ဒၣ်တၢ်ဆံးဆံးဖိလီၤ. ပပျ့ၤန့ၣ်မ့ၢ်ဒၣ်တၢ်ဆံးဆံးဖိလီၤ. ဘၣ်ဆၣ်န့ၣ် တၢ်မၤမူတၢ်စ့ၢ်ကီးမ့ၢ်ဒၣ်တၢ်ဖဲအံၤလီၤ. တၢ်မၤသံတၢ်စ့ၢ်ကီးန့ၣ် မ့ၢ်ဒၣ်တၢ်ဖဲအံၤစ့ၢ်ကီးန့ၣ် ပကထံၣ်ဘၣ်လၢလံာ်ယၤကိာ် သိၣ်လိပှၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ဃးဒီးတၢ်စံးတၢ်ကတိၤန့ၣ် ပဘၣ်ပလီၢ်ပသး, ဘၣ်မနုၤဃိလဲၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် ပလီၢ်ဖျါထီၣ်ပသးသ့ဒၣ်လၢပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သး ပတၢ်ဖံးတၢ်မၤအဃိသတးစ့ၢ်ကီးန့ၣ်လီၤ. လၢလံာ်မးသဲအဆၢဒိၣ် 12 အဆၢဖိ 36 စံးဝဲဒၣ်, ယကဖးဖျါထီၣ်ဝဲဒၣ် ကဘၣ်စံးဆၢတၢ်လၢကယဲၢ်အတၢ်ကလီကလီအဂ့ၢ် လၢတၢ်စံၣ်ညီၣ်အမုၢ်တနံၤန့ၣ်လီၤ. ဒီးယစံးဘၣ်တဲဘၣ်သုလၢပှၤကညီကဘၣ်စံးဆၢတၢ်လၢကယဲၢ်အတၢ်ကလီကလီအဂ့ၢ် လၢတၢ်စံၣ်ညီၣ်အမုၢ်တနံၤန့ၣ်လီၤ. မုၢ်တနံၤန့ၣ် ပကဘၣ်စံးဆၢက့ၤတၢ်န့ၣ် ကစၢ်ယွၤအကလုၢ်ကထါသိၣ်လိပှၤ ကတိၤတၢ်ဒီးပှၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လီၤဆီဒၣ်တၢ် ပဝဲသ့ၣ်တဖၣ်ပတၢ်အိၣ်မူတၢ်လဲၤခီဖျိစ့ၢ်ကီး ပဘၣ်ဆိကမိၣ်က့ၤ, ဒီးကျဲလၢအတဘိလၢပကဆိကမိၣ်အါထီၣ်န့ၣ် လၢလံာ်လူၤကၣ်အဆၢဒိၣ် 23 အဆၢဖိ 32 တုၤလၢ 43 ဖဲန့ၣ် ကစၢ်ယ့ၣ်ၡူးခရံာ် ဒီးတၢ်ဘျၣ်ခံဂၤလၢသ့ၣ်ဖျၢၣ်ထူၣ်စုညါအလိၤ ဘၣ်ဆၣ်တၢ်လၢတၢ်ဘျၣ်လၢအတဂၤဒုန့ၣ် အဝဲကတိၤတၢ်ဆူၣ်ဆူၣ်ကတိၤန့ၣ် တဆှီနီတဘီဘၣ်. စးထီၣ်လၢအဝဲတဲလီၤတၢ်တဘျီတဘျီတဘျီန့ၣ် နဖးကွၢ်အဆၢကတီၢ်န့ၣ် အတၢ်ကတိၤန့ၣ် လၢအတၢ်ဆီၣ်လီၤသးတအိၣ်ဘၣ်, အတၢ်ထံၣ်လီၤက့ၤအတၢ်ဂံၢ်စၢ်ဘါစၢ်စ့ၢ်ကီးတအိၣ်ဘၣ်. လၢ 39 န့ၣ် စံးဝဲဒၣ်လၢ ဒီးပှၤမၤတၢ်အၢလၢအပျၢ်ထီဝဲ ဒုၣ်ဒွဲၣ်အီၤတဂၤဒီးစံးဝဲဒၣ်, နမ့မ့ၢ်ခရံာ်န့ၣ်ဒီး အုၣ်က့ၤခီၣ်က့ၤနသးဒီးပှၤတက့ၢ်. အဝဲကတိၤထီၣ်ဖျဲးတၢ်ဒ်န့ၣ် အဃိသတးန့ၣ်ဒီး ပမ့ၢ်ကွၢ်အဝဲအတၢ်အိၣ်မူန့ၣ် အိၣ်လံလၢသ့ၣ်ဖျၢၣ်ထူၣ်စုညါအလိၤလံ, အိၣ်လၢထူၣ်စုညါအလိၤလံ, အတၢ်အိၣ်မူန့ၣ်ကကတၢၢ်လီၤ. အတၢ်အိၣ်မူန့ၣ်အကျဲတအိၣ်ဘၣ်, ကထူၣ်ဖျဲးစ့ၢ်ကီးအကျဲတအိၣ်လၢၤဘၣ်. ဘၣ်ဆၣ် တၢ်ဘၣ်ထွဲတၢ်စံးတၢ်ကတိၤအပူၤဒၣ်လဲာ်န့ၣ် အဝဲကတိၤထီၣ်ဖျဲးတၢ်လၢအမုာ်တန့ၢ်ဘၣ်, တကတိၤထီၣ်ဖျဲးဝဲစ့ၢ်ကီးဘၣ်. အဃိသတးန့ၣ်ဒီး ပမ့ၢ်ကွၢ်တၢ်ဘျၣ်တဂၤအံၤအတၢ်အိၣ်မူန့ၣ် တုၤလၢတၢ်ကတၢၢ်ဒၣ်လဲာ်န့ၣ် တၢ်ကတိၤလၢအမုာ်အခုၣ်, တၢ်ကတိၤလၢကဲထီၣ်က့ၤသးအတၢ်ဂံၢ်တၢ်ဘါ, တၢ်ကတိၤလၢကဒုးထူၣ်ဖျဲးက့ၤအီၤလၢအတၢ်ဒဲးဘးအပူၤဒၣ်လဲာ်န့ၣ် အဝဲတကတိၤဝဲဘၣ်န့ၣ် ပကထံၣ်ဘၣ်န့ၣ်လီၤ. မ့မ့ၢ်တၢ်ဘျၣ်လၢအတဂၤတခီဒုန့ၣ် အဝဲကတိၤတၢ်သ့သ့ဘၣ်ဘၣ်, ဒီးကတိၤတၢ်ကတိၤန့ၣ် မ့ၢ်တၢ်ကတိၤလၢအဆှၢက့ၤအီၤလၢတၢ်မူလီၤထူလီၤယိာ်လၢအဝဲကက့ၤအိၣ်ဘၣ်က့ၤဒီးကစၢ်လၢပၤရဒံစူၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. တၢ်ကတိၤလၢအဝဲစံးဝဲဒၣ် ပဘၣ်တၢ်ဖဲပဂ့ၤဘၣ်လၢပမၤတၢ်အဃိလီၤ. မ့မ့ၢ်အဝဲတဂၤအံၤ တမၤကမၣ်ဘၣ်တၢ်နီတမံၤဘၣ်. ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. တၢ်ကတိၤဖိလၢအဝဲအစံးဝဲန့ၣ် မ့ၢ်ဒၣ်မုၢ်ဆ့ၣ်မုၢ်ဂီၤတၢ်ကတိၤဖိလီၤ. ဘၣ်ဆၣ်တၢ်ကတိၤဖိဝဲန့ၣ်အဖီခိၣ်န့ၣ် ကစၢ်ယ့ၣ်ၡူးခရံာ်စံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆါအံၤနကအိၣ်ဒီးယၤလၢပၤရဒံအပူၤလီၤ. ဖဲန့ၣ်န့ၣ် တၢ်ကတိၤဖိဝဲန့ၣ်န့ၣ် မ့ၢ်တၢ်လၢအသိၣ်လိက့ၤပှၤ ဒီးမ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤ, ခီဖျိလၢပတၢ်ကတိၤအဃိန့ၣ် ပတုၤလၢတၢ်ထူၣ်ဖျဲးကွံာ်သ့, ဒီးပအိၣ်ဘၣ်လၢကစၢ်ယွၤအဘီအမုၢ်အပူၤဒၣ်လဲာ်န့ၣ် သ့န့ၣ် ကစၢ်ယွၤကတိၤတၢ်ဒီးပှၤလီၤတံၢ်လီၤဆဲး လၢတနံၤညါအံၤ ပတၢ်လဲၤခီဖျိလၢပကလဲၤလိာ်သကိးပသးဒီး ပှၤကိးဂၤဒဲးလၢတၢ်ဃူတၢ်ဖိးအဂီၢ်န့ၣ် အဝဲအံၤစ့ၢ်ကီးမ့ၢ်ကျဲတဘိလၢပဘၣ်ပလီၢ်ပသးစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်စံးတၢ်ကတိၤသ့ၣ်တဖၣ်ဒ်န့ၣ် ပမ့ၢ်မၤလိဘၣ်လၢ လံာ်တၢ်သးခုကစီၣ်လွံၢ်ဘ့ၣ်အပူၤန့ၣ် အိၣ်ဝဲဒၣ်အါမး, ဘၣ်ဆၣ်လၢတဂီၤအံၤဒ်န့ၣ် မ့ၢ်ဒၣ်ပတၢ်ဒုးသ့ၣ်နီၣ်ထီၣ်က့ၤပသး ခီဖျိလၢပတၢ်ကတိၤအဃိန့ၣ် ပတုၤလၢတၢ်အုၣ်က့ၤခီၣ်က့ၤပှၤသ့အသိးန့ၣ် ခီဖျိလၢပတၢ်ကတိၤအဃိဒၣ်လဲာ်န့ၣ် ပကတုၤဝဲဒၣ်လၢတၢ်မဲအံၤစဃံအံၤလီၤသ့စ့ၢ်ကီးန့ၣ် ပဘၣ်ပလီၢ်ပသးန့ၣ်လီၤ. အဃိသတးန့ၣ်ဒီး ပဝဲကိးဒံဒီးဂၤဒဲး လၢပတၢ်လဲၤသကိး လၢပတၢ်ဘၣ်ထွဲလိာ်သကိးပသး လၢပတၢ်မၤသကိး ဒီးလၢအဒိၣ်ကတၢၢ်တမံၤလၢ ယအဲၣ်ဒိးတဲအါထီၣ်တစဲးန့ၣ် လၢပကလဲၤသကိးတၢ်လၢတၢ်ဃူတၢ်ဖိးအပူၤ လၢတၢ်အိၣ်ဖှိၣ်အပူၤ လၢတၢ်ဒိၣ်ထီၣ်အဂီၢ်န့ၣ် တဘျီဘျီန့ၣ် ပဝဲသ့ၣ်တဖၣ်တၢ်လၢမၤအသးန့ၣ် တုၤမ့ၢ်ပမၤကစၢ်ယွၤအတၢ်မၤန့ၣ် ပတီၢ်လီၤပခံစားချက်လၢတၢ်မဲာ်ညါတသ့ဘၣ်. တုၤမ့ၢ်ပတီၢ်လီၤပခံစားချက်လၢတၢ်မဲာ်ညါန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် နုာ်လီၤတန့ၢ်ဘၣ်. ပၢပှၤစ့ၢ်ကီးတန့ၢ်ဘၣ်. ဘၣ်မနုၤဃိလၢယတဲဒ်န့ၣ်လဲၣ်န့ၣ် တဘျီဘျီန့ၣ် ပဝဲပှၤကညီန့ၣ် ပခံစားချက်အိၣ်မ့ၢ်နီၤ. နၤလၢညါနတဲဃာ်ယၤဒ်အံၤမ့ၢ်, လၢညါနၤနမၤယၤဒ်အံၤမ့ၢ်, လၢညါန့ၣ်နၤနလဲၤတၢ်ဒီးယၤဒ်အံၤမ့ၢ်, ပခံစားချက်ဒ်န့ၣ် ထီဘိဖဲလၢ အိၣ်ဃာ်လၢပသးညါပူၤ, ဒီးဖဲလၢပတူၢ်အီၤတပှဲၤအဆၢကတီၢ်န့ၣ် ဖဲလၢပပိာ်ဖးထီၣ်န့ၣ် ကဲထီၣ်တၢ်လီၤမုၢ်လီၤဖးခဲလၢာ်ခဲဆ့လီၤ. ပကလဲၤက့ၤလၢတၢ်ဃူတၢ်ဖိးန့ၣ် ပလဲၤက့ၤတသ့လၢၤဘၣ်. အဃိသတးန့ၣ်ဒီး ယထံၣ်က့ၤကျဲအဂ့ၤကတၢၢ်တဘိန့ၣ် လၢပတၢ်မၤသကိးတၢ်အပူၤလၢပကလဲၤလၢတၢ်ဃူတၢ်ဖိးတပယူာ်ဃီန့ၣ် ပတီၢ်လီၤပခံစားချက်တန့ၢ်ဘၣ်. ပဝဲပှၤကညီပခံစားချက်န့ၣ် တဘျီဘျီန့ၣ် တမ့ၢ်လၢအဆှၢပှၤလၢတၢ်အဂ့ၤဘၣ်. ဆှၢပှၤဒၣ်လၢပသးအတၢ်တူၢ်ဘၣ်အဃိန့ၣ်ဒီး ပတူၢ်ဘၣ်တၢ်ဒ်အဃိသတးဒီး ပကဘၣ်မၤတၢ်ဒ်, ပတူၢ်နတ့ဃာ်ယၤဒ်အဃိသတးဒီး ယတမၤဘၣ်, နမၤဃာ်ယၤဒ်အဃိသတးဒီး ယကလဲၤဒ်အံၤလီၤ. ပခံစားချက်ဒ်န့ၣ် ဆှၢဒၣ်ပှၤလၢတၢ်တပယူာ်ဃီလီၤ. အဃိသတးန့ၣ်ဒီး လၢပမၤသကိးတၢ်အပူၤ, လၢပလဲၤတၢ်အပူၤ, လၢပကအိၣ်ဃူအိၣ်ဖိးဒီးပှၤအါဂၤအပူၤန့ၣ် ပတီၢ်လီၤပခံစားချက်တန့ၢ်ဘၣ်. အဝဲန့ၣ်န့ၣ် ယထံၣ်က့ၤ ကျဲအဂ့ၤကတၢၢ်တဘိလၢဖဲလၢယဃုနၢ်ပၢၢ်က့ၤမ့ၢ်နီၤ. အဃိသတးန့ၣ်ဒီး လၢတနံၤညါအံၤစ့ၢ်ကီး ဘၣ်ဃးလၢတၢ်စံးတၢ်ကတိၤစ့ၢ်ကီးန့ၣ် ပတၢ်စံးတၢ်ကတိၤန့ၣ် မ်ကအိၣ်ဒၣ်ဝဲဒီးအထူအစီ, မ်ကအိၣ်ဒၣ်ဝဲဒီးအလုၢ်အပှ့ၤ, မ်ကဟီဒၣ်ဝဲဒ်သိးအံသၣ်အဂီၢ်စ့ၢ်ကီးန့ၣ် မ့ၢ်တၢ်အကါဒိၣ်တမံၤလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးစံးယဲဒၣ်ဒ်အံၤလီၤ. ပဝဲပှၤကညီန့ၣ် ကစၢ်ယွၤတ့လီၤပှၤ တၢ်ခဲလၢာ်ခဲဆ့လၢပခိၣ်ဖိဝဲအံၤအပူၤန့ၣ် ပထးခိၣ်န့ၣ်အိၣ်ဒၣ်ထဲတပူၤလီၤ. ပမဲာ်ချံအိၣ်ခံဖျၢၣ် ပနၢ်အိၣ်ခံခီ, တၢ်အဂၤန့ၣ်အိၣ်ခံခါခံခါ, ပနါဒ့နာ်က့အပူၤအိၣ်ခံပူၤဘၣ်ဆၣ် ပထးခိၣ်န့ၣ်အိၣ်ဒၣ်ထဲတပူၤလီၤ. ဖဲလၢယက့ၤဆိကမိၣ်ဒ်န့ၣ် ယထံၣ်လၢ ကစၢ်ယွၤန့ၣ်ထံၣ်ဝဲဒၣ်ပတၢ်အိၣ်သး ပတၢ်သ့ၣ်ညါပှၤ တ့ပှၤအဃိသတးန့ၣ် သ့ၣ်ညါပှၤအဃိသတးန့ၣ် ဒ်သိးလၢပသုတမၤကမၣ်အါတၢ်တဂ့ၤအဂီၢ်န့ၣ် အဝဲတ့လီၤပထးခိၣ်ထဲတပူၤလီၤ. ပထးခိၣ်မ့ၢ်အိၣ်ဘၣ်ဖုးခံပူၤန့ၣ် ပကကတိၤတၢ်အါန့ၢ်အဝဲဒံး ဒီးပကမၤကမၣ်တၢ်အါန့ၢ်အဝဲဒံး, ဒီးပှၤကွဲးလံာ်တဂၤစံးဝဲဒၣ်နီၤ ပဝဲပှၤကိးဂၤဒဲးန့ၣ် ပအိၣ်မူဒၣ်လၢတၢ်ဆိၣ်ဂ့ၤအပူၤလီၤ. ပဘၣ်ဆိၣ်ဂ့ၤကိးနံၤဒဲးလီၤ. ဒီးတၢ်ဆိၣ်ဂ့ၤန့ၣ် လူလီၤအသးကိးနံၤဒဲးလၢပတၢ်အိၣ်မူပူၤလီၤ. ဘၣ်ဆၣ်တၢ်ဆိၣ်ဂ့ၤဒ်သိးလၢကလဲၤပူၤကွံာ်ပှၤအဂီၢ် ဒ်သိးလီခီတဘ့ၣ်မ့ၢ်နီၤ, လီခီဖိတဘ့ၣ်န့ၣ် နသနုာ်လီၤထံနာ်က့ လီခီန့ၣ်အပူၤမ့ၢ်အိၣ်န့ၣ် ထံန့ၣ်လီၤယွၤကွံာ်ခဲလၢာ်လီၤ. တအိၣ်ကဝီၤက့ၤအသးလၢလီခီပူၤဘၣ်. ဒ်န့ၣ်အသိးလီၤ ပဝဲပှၤကညီစ့ၢ်ကီးန့ၣ် တၢ်ဆိၣ်ဂ့ၤန့ၣ်ဘၣ်ပှၤကိးနံၤဒဲးလီၤ. ဘၣ်ဆၣ်တၢ်ဆိၣ်ဂ့ၤလၢကထူၣ်ဖျိအဂီၢ်န့ၣ် မ့ၢ်ဒၣ်ပတၢ်ကတိၤလီၤ. ပကတိၤတၢ်အဖီခိၣ်န့ၣ် ပဘၣ်ဆိၣ်ဂ့ၤလီၤ. ဘၣ်ဆၣ်လၢပကတိၤတၢ်အဖီခိၣ်စ့ၢ်ကီးန့ၣ် တၢ်ဆိၣ်ဂ့ၤဟးထီၣ်ကွံာ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဘၣ်ပလီၢ်ပသး ပဒိးန့ၢ်ဘၣ်တၢ်ဆိၣ်ဂ့ၤကိးနံၤဒဲးလီၤ. တၢ်ဆိၣ်ဂ့ၤအတၢ်ထူၣ်ဖျိခီဖျိပတၢ်စံးတၢ်ကတိၤ ခီဖျိပပျ့ၤဆံးဆံးဖိအံၤန့ၣ် မ်ပကပာ်သူၣ်ပာ်သးလၢတနံၤဘၣ်တနံၤ ပတၢ်လဲၤခီဖျိအပူၤ ဒီးလၢပတၢ်ရ့လိာ်ဘၣ်ထွဲအပူၤစ့ၢ်ကီးန့ၣ်တက့ၢ်. ဒီးယပာ်လီၤယသးလၢပကျဲလွံၢ်ဘိ အခဲအံၤန့ၣ် ယတဲခဲလၢာ်ခဲဆ့အိၣ်ဒံးဒၣ်သၢဘိဒံးလီၤ. ဒီးခဲကတနွံဒ်န့ၣ် အကျဲဒ်န့ၣ်လွံၢ်ဘိတကးဘၣ်ဘၣ်နီၤ ဘၣ်လၢ ယတၢ်ဃ့ထုကဖၣ်လၢကစၢ်ယွၤအိၣ်ဖီခိၣ်ဒီး ယထံၣ်ကျဲဒ်န့ၣ်အဃိသတးန့ၣ်ဒီး ယမၤလိအါထီၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခဲကတနွံဒ်န့ၣ် ပကမၤကတၢၢ်က့ၤ ပတၢ်ဃူတၢ်ဖိးအကျဲဒီး ပကလဲၤတၢ်လၢတၢ်ဃူတၢ်ဖိးအကျဲန့ၣ် ပကဘၣ်ဘှီပသးဒ်လဲၣ်အဂီၢ်စ့ၢ်ကီးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်စ့ၢ်ကီးန့ၣ်လီၤ. တၢ်န့ၣ်ယအဲၣ်ဒိးစံးယဲဒၣ်ဒ်အံၤလီၤ. လၢလံာ်အ့းဖ့းစူးအဆၢဒိၣ် 5 အဆၢဖိ sorry လံာ်အ့းဖ့းစူးအဆၢဒိၣ် 4 အဆၢဖိ 29 စံးဝဲဒၣ်, တၢ်ကတိၤအအၢအသီန့ၣ် မ်သုသုတဒုးဟဲထီၣ်လၢသုကိာ်ပူၤနီတဘျီတဂ့ၤ, ဒ်သိးပှၤနၢ်ဟူတၢ်တဖၣ်န့ၣ် ကန့ၢ်ဘၣ်အဘျုးအဖှိၣ်ဒီးကတိၤတၢ်ဂ့ၤလၢတၢ်မၤထီၣ်မၤထီတၢ်ဖဲအလီၢ်အိၣ်တက့ၢ်. လၢအမဲာ်ညါဖိန့ၣ်စံးဝဲဒၣ်, တၢ်ကတိၤအအၢအသီန့ၣ် မ်သုသုတဒုးဟဲထီၣ်လၢသုကိာ်အံၤ မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. ပကလဲၤတၢ်လၢတၢ်ဃူတၢ်ဖိးကန့ၢ်အဂီၢ်န့ၣ် ပတၢ်စံးတၢ်ကတိၤစ့ၢ်ကီး ကဘၣ်မ့ၢ်တၢ်လၢအဘၣ်လီၢ်ဘၣ်စး, ကဘၣ်မ့ၢ်တၢ်လၢ ပကတိၤတၢ်န့ၣ် ကဘၣ်မ့ၢ်တၢ်လၢ ပလဲၤတၢ်လၢတၢ်ကူၣ်သ့အပူၤ. တဘျီဘျီန့ၣ် တမ့ၢ်လၢပတဲဒ်အံၤဒ်န့ၣ်ဘၣ်, တဘျီဘျီန့ၣ် ပသးထီၣ်အဖီခိၣ်န့ၣ် ပကတိၤတၢ်ထီၣ်ဖျဲးအမျိုးမျိုးလီၤ. ပဝဲပှၤကညီမး တဘျီဘျီလၢဟံၣ်လၢဃီအပူၤဒၣ်လဲာ်န့ၣ် ပသးမ့ၢ်ထီၣ်ဘျီဃီန့ၣ် ပတၢ်ကတိၤန့ၣ် ဟဲထီၣ်ထီၣ်န့ၣ် အဂ့ၤတအိၣ်ဘၣ်, အမုာ်နာ်က့တအိၣ်ဘၣ်. ဒီးတဘျီဘျီန့ၣ် ဟဲထီၣ်ထီၣ်ထဲတၢ်အၢတၢ်သီဒၣ်လဲာ်န့ၣ်အိၣ်. အဃိသတးန့ၣ်ဒီး လၢတနံၤညါအံၤဒ်န့ၣ် ကစၢ်ယွၤအကလုၢ်ကထါသိၣ်လိပှၤ လၢပကပလီၢ်ပသးလၢပတၢ်စံးတၢ်ကတိၤ, ဒီးပတၢ်စံးတၢ်ကတိၤန့ၣ် ကဘၣ်မ့ၢ်တၢ်လၢအိၣ်ဒီးအဘျုးအဖှိၣ်, ဒီးကဘၣ်ဟီဒ်အံသၣ်တဘိယူၢ်ဃီအသိးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်ယအဲၣ်ဒိးစံးယဲဒၣ်ဒ်အံၤလီၤ. ပဒိးန့ၢ်ဘၣ်တၢ်ဆိၣ်ဂ့ၤကိးနံၤဒဲးလီၤ. ပတၢ်ဆိၣ်ဂ့ၤဒ်သိးလၢအခံတထူၣ်ဖျိအဂီၢ်န့ၣ် မ်ပကပၢၤပထးခိၣ် လၢတနံၤညါအံၤပတၢ်အိၣ်မူတၢ်လဲၤခီဖျိ လၢပကလဲၤသကိးလၢတၢ်ဃူတၢ်ဖိးလၢပှၤကိးဂၤဒဲးစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး.